ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, တနံၤညါအံၤမ့ၢ်ဝဲဒၣ်လါ September ထီၣ်ဝဲဒၣ် 2 သီ လၢကီၢ်မုၢ်နုာ်တကပၤ, မ့မ့ၢ်လၢ အဝဲဟါခီမ့ၢ်နီၤ, လါ September ထီၣ်ဝဲဒၣ် 2 သီ ဟါလီၤခီလၢကီၢ်မုၢ်နုာ်တကပၤ, မ့မ့ၢ်လၢကီၢ်မုၢ်ထီၣ်တကပၤဒီး ကမ့ၢ်ဝဲဒၣ်လါ September ထီၣ်ဝဲဒၣ် 3 သီ အနံၤလၢဂီၤခီတကပၤလံမ့ၢ်နီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်တဟါညါလၢကတဲပၠးဝဲဒၣ်ဒီး လါ September ဝဲဒၣ်လါ October ဒီပုၢ်ဒီဝဲၢ်, လါ October ထီၣ်ဝဲဒၣ်အဝဲ 2 သီ ဟါလီၤခီမ့ၢ်နီၤ လၢကီၢ်မုၢ်နုာ်တကပၤအံၤ, ဒီးမ့မ့ၢ်လၢကီၢ်မုၢ်ထီၣ်တကပၤဒီး ကမ့ၢ်ဝဲလါ October ထီၣ်ဝဲဒၣ် 3 သီမ့ၢ်နီၤ, မ့မ့ၢ်လၢပှၤလၢအအိၣ်လၢတၢ်ဘၢၣ်စၢၤကိးဂၤဒီး ကမ့ၢ်ဝဲမုၢ်နၤမုၢ်ဆါဖးဖီမုၢ်လၢဂီၢ်ကွၢ်စးန့ၣ်လီၤနီၤ. အဃိသတးဒီးဒ်လဲၣ်ဒ်လဲၣ်ဂ့ၤ တၢ်ဂ့ၢ်တၢ်ကျိၤတၢ်ကစီၣ် တနံၤညါလၢကတဲပၠးဝဲဒၣ်ဒီပုၢ်ဒီဝဲၢ်အီၤဒ်န့ၣ် ကမ့ၢ်ဝဲတၢ်ဂ့ၢ်တၢ်ကျိၤ ဒီးတဟါညါအံၤ တၢ်ကစီၣ်သ့ၣ်တဖၣ်ဒီး ကအိၣ်ဝဲတဘျုးပတီၢ်ညါ, ဒီးကပၣ်ဃုာ်စ့ၢ်ကီးတၢ်ကစီၣ်လၢအဖုၣ်သ့ၣ်တဖၣ်လီၤ. ဘၣ်မနုၤအဃိလဲၣ် တၢ်ဂ့ၢ်တၢ်ကျိၤသ့ၣ်တဖၣ် တၢ်ကဲထီၣ်သးလၢပကညီဟီၣ်ကဝီၤပူၤ လၢဆၢကတီၢ်ခဲအံၤလၢတၢ်ကိးမံၤဒဲးဃၣ်ဃၣ် ဒီးတၢ်ကျဲဘိဘိကပၤပၤ လၢတၢ်ကူၣ်တရံးဝဲအဖီခိၣ်န့ၣ်လီၤ. တၢ်ကစီၣ်တၢတခါန့ၣ် မ့ၢ်ဝဲဒၣ်ဘၣ်ဃးဝဲဒၣ်ဒီး KNU ဖၣ်အၣ်ကီၢ်ရ့ၣ်လၢပသ့ၣ်ညါဝဲသုးက့နွံဟီၣ်ကဝီၤန့ၣ် ဘၣ်ဃးဒီးသုးမီၤစိရိၤထုးထီၣ်ဘိးဘၣ်ရၤလီၤဝဲဒၣ်တၢ်ကစီၣ်အယိာ်အဘျၣ်တခါလၢအမ့ၢ်ဝဲဒၣ် Myanmar TV လၢပသ့ၣ်ညါဝဲဒၣ်လၢအမ့ၢ်ဝဲဒၣ် မြန်မာအသံနဲ့ ရုပ်မြင်သံကြား MRTV တၢ်ကစီၣ်လၢပာ်ဖျါဝဲဒၣ်လၢ ဘၣ်ဃးဝဲဒၣ်ဒီး KNU ဖၣ်အၣ်ကီၢ်ရ့ၣ်လူၢ်ပျဲၢ်ကီၢ်ဆၣ်အပူၤန့ၣ် တၢ်သ့ၣ်ညါဝဲလၢတၢ်လူၤဃုထၢဝဲစရီပတီၢ်သ့ၣ်တဖၣ်န့ၣ် ပၣ်ဃုာ်ဝဲဒၣ်ဒီး KNU အပှၤဘၣ်မူဘၣ်ဒါဒီး KNLA သုးဖိသ့ၣ်တဖၣ်လၢဟံးစၢၤဝဲတၢ်ဘံၣ်တၢ်ဘၢန့ၣ် ဘၣ်ဃးတၢ်ဂ့ၢ်ဝဲန့ၣ် လ့ၤတက့ၤ KNU KNLA သုးက့နွံ လၢပသ့ၣ်ညါဝဲဖၣ်အၣ်ကီၢ်ရ့ၣ်ခိၣ်ပဒိၣ် စီၤမီၤအီမီၤအ့ တတူၢ်လိာ်ဝဲနီတစဲးဘၣ်ဒီး ပာ်ဖျါက့ၤဝဲတၢ်ဂ့ၢ်တၢ်ကျိၤဒ်သိးကမျၢၢ်သ့ၣ်တဖၣ်ကသ့ၣ်ညါစဲးဝဲအဂ့ၢ်တၢ်ဂ့ၢ်တခါ ဒီးတၢ်ကစီၣ်ခံဂၤတခါန့ၣ် ကဘၣ်ထွဲဘၣ်ဃးဝဲဒၣ်ဒီး ပသ့ၣ်ညါလၢကီၢ်သူလ့ၤတၢ်ပၢဟီၣ်ကဝီၤပူၤ KNU အဝဲဒၣ်ပသ့ၣ်ညါဝဲဒၣ်လၢအမ့ၢ်ဝဲဒၣ် သုးက့လွံၢ်တၢ်ပၢဟီၣ်ကဝီၤလၢအမ့ၢ်ဝဲဘျ့းဒဝဲၢ်ကီၢ်ရ့ၣ်အပူၤန့ၣ် တနွံအတီၢ်ပူၤန့ၣ် သုးမီၤစိရိၤပာ်တ့ၢ်က့ၤဝဲအသုးကလၢၤသၢဖျၢၣ်တၢ်ဂ့ၢ်တၢ်ကစီၣ်တခါ မ့ၢ်ဝံၤဒီး ပကလဲၤကဒီးဝဲဒၣ်တၢ်ဂ့ၢ်တၢ်ကျိၤ ဘၣ်ထွဲဘၣ်ဃးကဒီးတၢ်ဂ့ၢ်တၢ်ကျိၤလၢအပိာ်ထွဲထီၣ်အသး ပသ့ၣ်ညါလၢ အဝဲတၢ်သ့ၣ်ညါလၢဘၣ်ဃးဝဲဒၣ်သုးက့ယဲၢ်ဟီၣ်ကဝီၤပူၤ သုးမီၤစိရိၤ ကဘီယူၤတၢ်တၢၤလီၤမ့ၣ်ပိၢ်အဃိဒီး ဘၣ်သံဝဲဒၣ်ကမျၢၢ် ပိာ်မုၣ်ပှၢ်တဂၤလၢအဖိအိၣ်ဝဲဒၣ်ဃုဂၤ, ဒီးတၢ်ကစီၣ်ကပိာ်ထွဲထီၣ်အသးစ့ၢ်ကီးဒီး KNU ဒူပျၢ်ယၤကီၢ်ရ့ၣ်အပူၤ သုးမီၤစိရိၤတၢ်ခးလီၤကျိဖးဒိၣ်အဃိ ဘၣ်ဟးဂီၤဝဲဒၣ် ကၠိတၢ်သူၣ်ထီၣ်ဘီတၢ်ခံဖျၢၣ်အဂ့ၢ်တၢ်ဂ့ၢ်တခါ, ဒီးလၢအကတၢၢ်တခါန့ၣ် ကမ့ၢ်ဝဲသုးက့တၢ တၢ်ဒုးကစီၣ်လၢဘ့လ့တၢ်ကဲထီၣ်သးတဆံးတက့ၢ် စဲးပြဲးတၢ်ဒုး ဖဲကဲထီၣ်သးဖဲလါ September 2 သီတၢ်ဂ့ၢ်တဆံးတက့ၢ်န့ၣ်လီၤ. ဒီးတၢ်ကစီၣ်လီၢ်ခံကတၢၢ်တခါလၢကမ့ၢ်ဝဲဒၣ်တၢ်ဂ့ၢ်လၢဘၣ်ထွဲဘၣ်ဃးဝဲဒၣ်ဒီး ပသ့ၣ်ညါဘၣ်ဝဲဒၣ်လၢ KNU ဒူပျၢ်ယၤကီၢ်ရ့ၣ်အပူၤ သုးမီၤစိရိၤအသုးဖိ 10 ဂၤ ဟဲက့ၤပာ်လီၤတၢ်စုကဝဲၤဒီး ဟဲက့ၤဟ့ၣ်လီၤသးတၢ်ဂ့ၢ်တၢ်ကျိၤလၢလီၢ်ခံကတၢၢ်န့ၣ်လီၤ. အဃိန့ၣ် ပကလဲၤဝဲတၢ်ဂ့ၢ်တၢ်ကျိၤတၢ်ကစီၣ်သ့ၣ်တဖၣ်အံၤဒုးကထီဝဲကယံာ်ဝဲတစဲး ဘၣ်ဆၣ်သနာ်က့ တၢ်ဂ့ၢ်တၢ်ကျိၤတၢ်ကစီၣ်လၢလဲၤအသးသ့ၣ်တဖၣ်အံၤ ပကတဲသကိးဝဲတခါဘၣ်တခါ ဒ်သိးဒီပုၢ်ဒီဝဲၢ်သ့ၣ်တဖၣ်ကနၢ်ပၢၢ်ထွဲ ကသ့ၣ်ညါဝဲလီၤတံၢ်လီၤဆဲးန့ၣ်လီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတခါန့ၣ် မ့ၢ်ဝဲဒၣ်ဒ်အံၤမ့ၢ်နီၤ, ကီၢ်သူလ့ၤတၢ်ပၢဟီၣ်ကဝီၤပူၤလၢအမ့ၢ်ဝဲဒၣ် KNU ဖၣ်အၣ်ကီၢ်ရ့ၣ်လူၢ်ပျဲၢ်ကီၢ်ဆၣ်န့ၣ် KNLA သုးက့နွံတၢ်ပၢဟီၣ်ကဝီၤနီၤ ဘၣ်ဃးဒီးသုးမီၤစိရိၤ တၢ်ကထၢဝဲဒၣ်သုးသီ တၢ်ဟးထၢဝဲ တၢ်ကမၤတၢ်ဃုထၢစရီပတီၢ် တၢ်လဲၤထီၣ်က့ၤလီၤအဖီခိၣ် တၢ်ဟးထီၣ်ဟးလီၤတၢ်ဘံၣ်တၢ်ဘၢအဂီၢ် သုးမီၤစိရိၤတၢ်ကစီၣ်ဘိးဘၣ်ရၤလီၤဝဲလၢ KNU KNLA သုးက့နီၣ်ဂံၢ်နွံ ဟံးန့ၢ်ဝဲ ဟံးန့ၢ်ဝဲ ဟံးန့ၢ်န့ၢ်အဝဲသ့ၣ်တၢ်ဘံၣ်တၢ်ဘၢန့ၣ် KNU စံးဝဲတမ့ၢ်တၢ်ကစီၣ်လၢအမ့ၢ်အတီဘၣ်န့ၣ်လီၤ. တၢ်ဂ့ၢ်တၢ်ကျိၤန့ၣ်တဲဝဲဒ်န့ၣ် တၢ်ဂ့ၢ်အံၤ ဘၣ်တၢ်က့ၤဘိးဘၣ်ရၤလီၤကဒါဝဲဒၣ်ဖဲလါ October 2 သီ 2024 အနံၤန့ၣ် ကီၢ်သူလ့ၤတၢ်ပၢဟီၣ်ကဝီၤ KNU ဖၣ်အၣ်ကီၢ်ရ့ၣ်လူၢ်ပျဲၢ်ကီၢ်ဆၣ်အပူၤ ပသ့ၣ်ညါဝဲဒၣ်လၢ KNLA သုးက့နီၣ်ဂံၢ်နွံတၢ်ပၢဟီၣ်ကဝီၤအံၤ စးထီၣ်ဝဲဒၣ်ဖဲ ကစးထီၣ်ဝဲဒၣ်ဖဲလါ October 1 သီတုၤလၢ 15 သီ 2024 နံၣ် တၢ်ကစးထီၣ်ထၢဝဲပှၤမံၤပှၤနီၣ်ဂံၢ်စရီဘၣ်ဃးပှၤဟးထၢ ဟးမၤနီၣ်စရီဖိတဖၣ်အတၢ်ဟးထီၣ်ဟးလီၤတၢ်လဲၤတၢ်က့ၤ ဟူးဂဲၤဝဲတၢ်ဖံးတၢ်မၤအံၤအဖီခိၣ်န့ၣ် ဘၣ်ဃးဒီး KNU ဖၣ်အၣ်ကီၢ်ရ့ၣ်ပှၤဘၣ်မူဘၣ်ဒါခိၣ်နၢ်သ့ၣ်တဖၣ်ဒီး သုးမုၢ်သံၣ်ဘိတဖၣ် တၢ်ဟံးစၢၤန့ၢ်ဝဲ အဝဲသ့ၣ်တၢ်ဘံၣ်တၢ်ဘၢဒီးတၢ်ကမၤစၢၤအဝဲသ့ၣ်န့ၣ် သုးမီၤစိရိၤတၢ်ကစီၣ်လၢအမ့ၢ်ဝဲ Telegram တၢ်ကစီၣ် ဝါဒဖြန့်ကွယ်လီၤဝဲဒၣ်န့ၣ်လီၤ. ဒီးထုးထီၣ်ဝဲရၤလီၤဝဲတၢ်ကစီၣ်လၢ အကမၣ်တဖၣ်ဒီး ဆီၣ်သခူထီၣ်စ့ၢ်ကီးဝဲပှၤလၢအသးတလီၤပလိာ်ဃုာ်ဒီး KNU လၢအမ့ၢ်ဝဲကညီဖီၣ်စုကဝဲၤကရၢအဂၤသ့ၣ်တဖၣ်ထုးဖးအသး အပှၤမၤတၢ်ကစီၣ်ဖိသ့ၣ်တဖၣ်စ့ၢ်ကီး စံးသကိးဘိးဘၣ်ရၤလီၤသကိးဝဲဒ် မီၤစိရိၤအသိးပြးပြးစ့ၢ်ကီးန့ၣ်လီၤ. ဘၣ်ဃးဒီးတၢ်ဂ့ၢ်လၢသုးမီၤစိရိၤဝါဒဖြန့် ဒုးရၤလီၤဝဲတၢ်ကစီၣ်လၢအကမၣ်အံၤ ပှၤတူၢ်လိာ် subscribe ထီၣ်ဘးဝဲဒၣ်အဂၤထီၣ်ဘးဝဲဒၣ်လၢအကလးတဖၣ်အဖီခိၣ်န့ၣ်လီၤ. သုးမီၤစိရိၤတၢ်ကစီၣ်လၢအမ့ၢ်ဝဲဒၣ် မြန်မာ့အသံနဲ့ မြန်မာ့အသံနဲ့ ရုပ်မြင်သံကြားနီၤ ခီပညီဒီး အဝဲဒၣ်တၢ်ကလုၢ်ဒီးတၢ်ထံၣ်လၢမဲာ်ဒ်မ့ၢ်နီၤ ခီပညီန့ၣ် ကွဲၤဃူနၢ်နီၤ ကွဲၤဒီနၢ် ကွဲၤဃူနၢ်ဒီးကွဲၤဃူထံၣ်ဖျါ အတၢ်ကစီၣ်လၢမ့ၢ်ဝဲဒၣ် MRTV နီၤ လၢမ့ၢ်ဝဲ Myanmar TV တၢ်ကစီၣ်အံၤန့ၣ်နီၤ television မ့ၢ်နီၤ အဃိန့ၣ် ပသ့ၣ်ညါဝဲဒၣ်လၢ သုးမီၤစိရိၤပှၤဟ့ၣ်ကျၢၤက့ၤတၢ်ဂ့ၢ်တၢ်ကစီၣ်ကတိၤခိၣ်ကျၢၢ် MOI တဖၣ်ပၣ်ဃုာ်ဆၢတဲာ်ဝဲဒၣ် ဆၢကတီၢ်ဖဲနီၤ ပၣ်ဃုာ်ဆၢကတီၢ်ဖဲလါ October 1 သီ 2024 အနံၣ် စးထီၣ်ဘိးဘၣ်ရၤလီၤဝဲဒီး ပှၤနုာ်လီၤဖးနုာ်လီၤကနၣ်ဝဲ အိၣ်ဝဲလၢအဂၤလၢကယၤဘၣ်ဃးလၢတၢ်ကစီၣ်ဝဲၤဒ့ဖီခိၣ်တဖၣ် MOI တၢ်ဂ့ၢ် တၢ်ပာ်ဖျါတၢ်ကစီၣ်လၢ အကမၣ်တဖၣ်အံၤအဖီခိၣ်န့ၣ် ပှၤနုာ်လီၤဟံးန့ၢ်ဝဲဖဲဝဲဒၣ် website တခါလၢကဲဝဲဒၣ် https နီၤ အဝဲအိၣ်ဒ်သိး ဖျၢၣ်စ့ဒီးတိၤတစွၤခံဘိ archive.ph နီၤ 1G8JL website ဖဲန့ၣ် အဝဲန့ၣ်ပှၤနုာ်လီၤထံၣ်ဝဲဖဲန့ၣ်တခါ ဒီးတကးဒံးဘၣ် ဘၣ်ဃးဒီးပှၤနုာ်လီၤ ပှၤနုာ်လီၤ အဝဲဒၣ် အဝဲ ကမၣ်ဝဲ အဝဲသုးမီၤစိရိၤအတၢ်ဟ့ၣ်တၢ်ကစီၣ်လၢအကမၣ်တဖၣ်အံၤန့ၣ် ကအိၣ်ဝဲဒၣ် 391 ဂၤ လၢတၢ်ဂ့ၢ်ဝဲန့ၣ်အဖီခိၣ် လၢပှၤနုာ်လီၤဒီးအဝဲကဲဝဲဒၣ် register ဝဲဒၣ်န့ၣ် register ဝဲဒၣ်န့ၣ် ဃုဂၤ မၤနီၣ်အဝဲဟံးန့ၢ်ဝဲဒၣ်န့ၣ် ဃုဂၤ ဒီးပှၤလၢအ subscribe နီၤ လၢအမံၤမ့ၢ်ဝဲဒၣ်တၢ်ကစီၣ်အမံၤတခါအံၤ လၢထီၣ်ဘးဝဲဒၣ် 15000 ဂၤလၢအမ့ၢ်ဝဲဒၣ် ဒီးကိးဝဲဒၣ်လၢ အဝဲ ထံလၣ် ကိးဒၣ်လၢ Telegram channel အံၤနီၤ Telegram channel လၢအမံၤဘၣ်ဟံးန့ၢ်ဝဲဒၣ်အမံၤလၢ တၢ်ကစီၣ်အဖီခိၣ်န့ၣ် တဲဝဲဒၣ်လၢတၢ်သ့ၣ်ညါဝဲဒၣ်လၢ အဝဲဒၣ်ဒီးဝဲပှၤဟံးန့ၢ်ဝဲဒၣ် Telegram channel ဖဲန့ၣ်ဝံၤ ဒီးပှၤ copy ကဒါဝဲဒၣ် ဒီးပှၤရၤလီၤကထၢက့ၤဝဲတၢ်ဂ့ၢ်တၢ်ကျိၤတၢ်ကစီၣ်အံၤန့ၣ်နီၤ ဒီးတဖၣ်အံၤန့ၣ်နီၤ အဝဲက့ၤရၤလီၤကဒါက့ၤဝဲဒၣ်လၢ https နီၤ အဝဲ ဖျၢၣ်စ့ တိၤတစွၤခံဘိ archive အဝဲကဲဒၣ် ဖျၢၣ်စ့ ph ဒီးမ့ၢ်ဒၣ် ownky dash ownky channel box ဖဲန့ၣ်မ့ၢ်နီၤ အ website ဖဲန့ၣ် သုနုာ်လီၤကွၢ်သ့စ့ၢ်ကီးန့ၣ်လီၤ. ဘၣ်ဃးဒီးတၢ်ဘိးဘၣ်ရၤလီၤတၢ်ဂ့ၢ်တၢ်ကျိၤတဖၣ်အံၤန့ၣ် ကညီပှၤမၤတၢ်ကစီၣ်လၢ KIC တကပၤ တၢ်ဃိထံက့ၤဝဲဒၣ်အဖီခိၣ်ဒီးတၢ်ကွၢ်ထံက့ၤဝဲတၢ်ဂ့ၢ်တၢ်ကျိၤ တတီၤဘၣ်တတီၤဒီးတၢ်သ့ၣ်ညါဘၣ်က့ၤဝဲဒၣ်လၢအမ့ၢ်ဝဲတၢ်ဟ့ၣ်ပာ်ဖျါတၢ်ကစီၣ် တၢ်ဂ့ၢ်တၢ်ကျိၤတဖၣ်လၢအကမူၤကမၣ်န့ၣ်လီၤ. တၢ်ဃိထံဝဲတၢ်ကစီၣ်တၢ်ရၤလီၤအကမၣ်တဖၣ်အတၢ်ဂ့ၢ်တၢ်ကျိၤခိၣ်သ့ၣ်တဖၣ်န့ၣ် လၢတၢ်ကစီၣ်အပူၤန့ၣ် ကွဲးလီၤပာ်ဖျါဝဲဒၣ်ဒ်လဲၣ်န့ၣ် ကွဲးလီၤဝဲဒၣ်ဒ်အံၤ မ့ၢ်နီၤ စကစ တကပၤနီၤ စံးဝဲလၢ ဘၣ်ဃးဒီးကညီကီၢ်စဲၣ်အပူၤနီၤ ဘၣ်ဃးဝဲလူၢ်ပျဲၢ်ကီၢ်ဆၣ်န့ၣ် လူၢ်ပျဲၢ်ကီၢ်ဆၣ်အပူၤန့ၣ် ဟီၣ်ကဝီၤပူၤန့ၣ် တၢ်ကဟးထၢဝဲစရီ ကန့ၢ်ဝဲအဂီၢ် တၢ်လဲၤတၢ်က့ၤ တၢ်ဟးထီၣ်ဟးလီၤအဖီခိၣ် KNU ဖၣ်အၣ်ကီၢ်ရ့ၣ်ခိၣ် ခိၣ်နၢ်ပှၤဘၣ်မူဘၣ်ဒါဒီး KNLA သုးက့နွံသုးဖိတဖၣ်န့ၣ် ဒီးသုးမီၤစိရိၤစုဒုၣ်စုတီၤအဖီလာ် သဝီသးပှၢ်ကရူၢ်ခိၣ် အဝဲပှၤဘၣ်မူဘၣ်ဒါတဖၣ်ဒီးသုးမီၤစိရိၤအပၢၤကီၢ် ဒီးသုးမီၤစိရိၤအသုးဖိဒီး BGF သ့ၣ်တဖၣ် မၤစၢၤဝဲဒၣ်ပၣ်ဃုာ်ဝဲဒၣ်အဂီၢ် ပၣ်ဃုာ်ဝဲဒၣ်တၢ်ဂီၤဃုဘ့ၣ်လၢပာ်ဖျါသကိးဝဲဒၣ်လၢတၢ်ကစီၣ်အပူၤန့ၣ် တၢ်ဂီၤအိၣ်စ့ၢ်ကီးဒီးတၢ်ဂီၤလၢအတၢ်ကစီၣ်ရၤလီၤဝဲဒၣ်အပူၤန့ၣ် KNU KNLA သုးက့နွံနီၤ သုးဖိခိၣ်နၢ်တဖၣ် တပၣ်ဃုာ်လၢတၢ်ဂီၤဝဲန့ၣ် နီတဘ့ၣ်ဘၣ်အဖီခိၣ် တကးဒံးဘၣ် တၢ်ဃိထံက့ၤ တၢ်ဂ့ၢ်ဒီးတၢ်သ့ၣ်ညါဘၣ်က့ၤဝဲလၢတၢ်ရၤလီၤဝဲဒၣ် စကစ ရၤလီၤဝဲတၢ်အစံးဆၢအံၤလၢအကမၣ်အံၤန့ၣ်လီၤ. ဒီးဘၣ်ဃးဝဲဒၣ်ဒီး တဲဝဲဒၣ်မ့ၢ်နီၤ MOI ပာ်ဖျါဃုာ်ဝဲတၢ်ဂီၤဃုဘ့ၣ်အံၤ ဘၣ်တၢ်နုာ်လီၤကွၢ်က့ၤ ဒီးသမံသမိးက့ၤလီၤတံၢ်လီၤဆဲးလၢ ဖဲ https နီၤ ဖျၢၣ်စ့ တိၤတဲာ်ခံဘိမ့ၢ်နီၤ တိၤတစွၤခံဘိ archine.ph နီၤ BTY နီၤ BTY နီၤ လၢပသ့ၣ်ညါဝဲဒၣ် DM ဖဲန့ၣ်အပူၤန့ၣ် အန့ၣ်လီၤ. တၢ်ဃုထံဝဲ တၢ်ဃုထံလၢ website ဖဲန့ၣ်အပူၤန့ၣ်မ့ၢ်နီၤ. ဒီးတကပၤတခီန့ၣ် ဘၣ်ဃးဒီး KNU KNLA သုးက့နွံ ဒီး BGF ဟူးဂဲၤသကိးဝဲတၢ်လီၢ်ဟီၣ်ကဝီၤလၢအမ့ၢ်ဝဲလူၢ်ပျဲၢ်ကီၢ်ဆၣ်ဟီၣ်ကဝီၤအံၤ ဘၣ်ဃးဒီးတၢ်ကဟးထၢဝဲစရီပတီၢ်ဘၣ်ဃးဒီး အဝဲသုးမီၤစိရိၤအတၢ်ရဲၣ်တၢ်ကျဲၤတဖၣ် တၢ်မၤစၢၤဝဲအဂ့ၢ် တၢ်ထုးထီၣ်ရၤလီၤတၢ်ကစီၣ်လၢအကမၣ်အံၤ ဘၣ်ဃးတၢ်ဂ့ၢ်အံၤ KNU ဖၣ်အၣ်ကီၢ်ရ့ၣ် ကီၢ်ရ့ၣ်ခိၣ်ပဒိၣ်စီၤအီမီၤအ့တကပၤအီၤဒ်န့ၣ် ပာ်ဂၢၢ်ပာ်ကျၢၤဒီးစံးဝဲဒၣ်ဒ်အံၤမ့ၢ်နီၤ, သုးမီၤစိရိၤတကပၤနီၤ မၤဝဲတၢ်ရဲၣ်တၢ်ကျဲၤအံၤအဖီခိၣ် အဝဲသ့ၣ်ဟူးဂဲၤဝဲဖဲဟီၣ်ကဝီၤဝဲန့ၣ် ဃုထၢထီၣ်ပာ်ဝဲ တၢ်ဘံၣ်တၢ်ဘၢပှၤလၢဟံးန့ၢ်ဝဲ အဝဲသ့ၣ်တၢ်ဘံၣ်တၢ်ဘၢအဂီၢ်န့ၣ် မ့ၢ်ဝဲဒၣ် BGF သ့ၣ်တဖၣ်န့ၣ် ထၢထီၣ်ပာ်ဝဲလီၤတံၢ်န့ၣ်လီၤ. ကဟံးဝဲမူဒါလီၤတံၢ်လီၤန့ၣ် BGF သ့ၣ်တဖၣ်န့ၣ် အၢၣ်လီၤဝဲဒ်န့ၣ်လီၤ. ပသ့ၣ်ညါစ့ၢ်ကီးလၢအဝဲ လၢပဝဲ KNU KNLA တကပၤ အဝဲသ့ၣ်ကမၤဝဲဒ်အံၤ ခးထၢစရီဒ်အံၤန့ၣ် ပတပျဲအဝဲသ့ၣ်စ့ၢ်ကီးဘၣ်, ဒီးပတပျဲညီညီစ့ၢ်ကီးလၢပဟီၣ်ကဝီၤပူၤဘၣ်. ပတဟံးန့ၢ်စ့ၢ်ကီးအဝဲသ့ၣ်အတၢ်နဲၣ်လီၤတၢ်ဘံၣ်တၢ်ဘၢတၢ်နီတမံၤဘၣ်, ပတမၤဃုာ်စ့ၢ်ကီးဘၣ်. အဝဲသ့ၣ်အတၢ်ရၤလီၤတၢ်ကစီၣ်န့ၣ် မ့ၢ်ဝဲဒၣ်ကစီၣ်လၢအကမၣ်လၢစံးဝဲ ပပာ်လၢပှၤဟံးတၢ်ဘံၣ်တၢ်ဘၢအကျါန့ၣ်လီၤ. သုးမီၤစိရိၤအံၤ ဘၣ်ဃးဒီးထံဂုၤကီၢ်ဂၤအတၢ်ပာ်ဂၢၢ်ပာ်ကျၢၤ အဝဲသ့ၣ်ကဘၣ်ဘျီးဘၣ်ဒါကန့ၢ်ဝဲအဂီၢ်န့ၣ် ဘၣ်ဃးဒီးတၢ်ကမၤဝဲတၢ်ဃုထၢ လၢကကဲထီၣ်အဂီၢ် တၢ်မၤဝဲတၢ်ဟးဃုထၢဝဲစရီပတီၢ်တဖၣ် ဘၣ်ဃးတၢ်ဂ့ၢ်အံၤ ကလုာ်ဒူၣ်ဖီၣ်စုကဝဲၤကရၢတဖၣ်မ့ၢ်ဂ့ၤ, KNU တၢ်ကရၢကရိ စုဒုၣ်စုတီၤဖီလာ်ကရၢသ့ၣ်တဖၣ်ခဲလၢာ်လၢ အိၣ်လၢ KNU တၢ်ပၢတၢ်ဆှၢပူၤသ့ၣ်တဖၣ်နာ်က့န့ၣ်, ဒီး KNU အပှၤကတိၤတၢ်ပၢပဒိၣ်စီၤကျၢၤစ့ ကတိၤဒီးဒုးနၢ်ဟူတ့ၢ်ဝဲ ကညီဖိတဖၣ်လၢဟီၣ်ခိၣ်ဒီဘ့ၣ်ဖဲလါ September အပူၤဖဲ https နီၣ်ဖျၢၣ်စံ တိစှၤခံဘိ KNCnews.org 2024 dot website အ dot com ဖဲန့ၣ်စ့ၢ်ကီးန့ၣ်လီၤ. ဘၣ်ဃးဒီးသုးမီၤစိရိၤ အတၢ်ထုးထီၣ်ရၤလီၤတၢ်ကစီၣ်လၢကမၣ်အံၤအဖီခိၣ်, သုးမီၤစိရိၤလူၤထၢဝဲစရီပှၤမံၤတဖၣ်ဖဲလူၢ်ပျဲၢ်ကီၢ်ဆၣ်အပူၤ, ဒီးဝ့ၢ်ဒီးသဝီသ့ၣ်တဖၣ် ပှၤဟးထၢစရီအဖှဲးအိၣ်ဝဲဒၣ်န့ၣ် တၢ်သ့ၣ်ညါဝဲလၢအိၣ်ဝဲဒၣ် 37 ဖှဲး လၢအပၣ်ဃုာ်ဒီး KNU KNLA အပှၤန့ၣ် ဘၣ်ဃးတၢ်ဂ့ၢ်အံၤ KNU KNLA တပၣ်ဃုာ်ဝဲဘၣ်န့ၣ် တကးဒံးဘၣ် တၢ်ကူးသံကွၢ်ဝဲဒီးဟီၣ်ကဝီၤသဝီဖိကမျၢၢ်တဖၣ်စ့ၢ်ကီးစံးဝဲဒၣ်လၢ ပှၤလၢအပၣ်ဝဲလၢပထံၣ်န့ၣ် မ့ၢ်ဝဲဒၣ်သုးမီၤစိရိၤအပှၤတဖၣ် လၢ သုးမီၤစိရိၤအပှၤတဖၣ် ဒီးသုးမီၤစိရိၤသုးပၢၤကီၢ်တဖၣ် ဒီးကညီကရၢလၢအထုးဖးက့ၤအသးဒီး KNU တဖၣ်န့ၣ်လီၤ. ဆၢကတီၢ်ခဲအံၤ သုးမီၤစိရိၤအပှၤဒီးကညီဖီၣ်စုကဝဲၤကရၢလၢအထီဒါက့ၤ KNU ဒီးမၤသကိးက့ၤတၢ်သုးမီၤစိရိၤအပှၤသ့ၣ်တဖၣ်န့ၣ် စးထီၣ်ထၢဝဲစရီဖဲလူၢ်ပျဲၢ်ဝ့ၢ်ဟီၣ်ကဝီၤကဝီၤဒ့လွံၢ်ဘ့ၣ်ဒီး တုၤဝဲဒၣ်လၢဒိပၠၣ်တကပၤလံန့ၣ်လီၤ. စးထီၣ်ဖဲလါ October ထီၣ်တသီ 2024 အနံၤလီၤန့ၣ် KNU KNLA အပှၤတပၣ်နီတဂၤဘၣ်န့ၣ် သဝီဖိသ့ၣ်တဖၣ်လၢဟီၣ်ကဝီၤတဖၣ်စံးဝဲဒၣ်န့ၣ်လီၤ. တၢ်ပဲာ်ထံနီၤဖးက့ၤဝဲတၢ်ဂ့ၢ်အံၤအဖီခိၣ်န့ၣ် ဘၣ်ဃးဒီးမီၤစိရိၤတၢ်ဂဲၤဝဲဒၣ် social media ပှၤလၢအတနၢ်ပၢၢ်ဝဲထီထီဘၣ်တဖၣ်မ့ၢ်နီၤ အတၢ်ဂ့ၢ်ဒ်အံၤ, စးထီၣ်ဖဲလါ October တသီ 2024 နံၣ် လူၢ်ပျဲၢ်ဝ့ၢ်ပူၤနီၤ သုးမီၤစိရိၤဒီးအပှၤတဖၣ်စးထီၣ်ဝဲဒၣ်တၢ်ဟးထၢဝဲစရီပတီၢ်တဖၣ်လံန့ၣ်လီၤ. တကပၤတခီန့ၣ် သုးမီၤစိရိၤတကပၤန့ၣ် သူဝဲဒၣ်တၢ်ကစီၣ်လၢအကမၣ်လၢအဝဲသ့ၣ်စံးဝဲပှၤဟံးတၢ်ဘံၣ်တၢ်ဘၢပၣ်ဃုာ်ဝဲဒၣ်ဒီး KNU KNLA သုးဖိအပှၤဘၣ်မူဘၣ်ဒါအံၤ ဒ်သိးအဝဲသ့ၣ်တၢ်လဲၤတၢ်က့ၤတၢ်ဟးထီၣ်ဟးလီၤကျဲတဖၣ်ကဖျိ ကဆှဲတၢ်ဘံၣ်တၢ်ဘၢကဂ့ၤဝဲအဂီၢ်န့ၣ် သူဝဲတၢ်ကစီၣ်ဒ်အံၤ ဒ်သိးပှၤနာ်အီၣ်အဝဲသ့ၣ်အါထီၣ် တၢ်ထံၣ်ကမၣ်သ့ၣ်တဖၣ်ကအိၣ်ထီၣ်က့ၤလၢ အဝဲကရၢလၢအထီဒါသုးမီၤစိရိၤ ဒုးသုးမီၤစိရိၤသ့ၣ်တဖၣ်ဖီခိၣ် ဒီးပှၤကနာ်အီၣ်ဝဲကရၢသ့ၣ်တဖၣ်လၢ အမၤလံၣ်အီၣ်တၢ် ခီပညီဒီး မၤတၢ်လၢသုးမီၤစိရိၤသ့ၣ်တဖၣ်အဂီၢ် ခီပညီ flash content, flash content news တၢ်ဂ့ၢ်သ့ၣ်တဖၣ်န့ၣ် ဘၣ်တၢ်ကွဲးကတရံးဝဲအိၣ်ဝဲဒၣ်စ့ၢ်ကီးအဂ့ၢ်န့ၣ် ကြၢးပလီၢ်သးန့ၣ်လီၤ. ဘၣ်ဃးဒီးကညီဖိလၢကနၣ်တၢ်ကစီၣ်တဖၣ်မ့ၢ်ဂ့ၤ ဘၣ်ဃးတၢ်ဂ့ၢ်တၢ်ကစီၣ်လၢ အကွဲးလီၤအသးရၤလီၤအသးသ့ၣ်တဖၣ်လၢ ဟးထီၣ်ဝဲဒၣ်လၢ channel တတီၤဘၣ်တတီၤမ့ၢ်ဂ့ၤ ကဘၣ်တၢ်နာ်နါစိၤအီၤတဂ့ၤ ကဘၣ်မ့ၢ်တၢ်လၢတၢ်ဃိထံအဂ့ၢ်လီၤတံၢ်လီၤဆဲးအံၤ တၢ်ဃိထံအဖီခိၣ်တနီၤပၣ်ဃုာ်ဒီးတၢ်ဂီၤတၢ်ဖှီၣ်သ့ၣ်တဖၣ်လၢတလီၤတံၢ်လီၤဆဲးဘၣ်န့ၣ်လီၤ. ဒီးတၢ်ဂ့ၢ်ဝဲအံၤအဖီခိၣ် မ့မ့ၢ်သုမ့ၢ်ဒိးန့ၢ်ဘၣ်တၢ်ဂ့ၢ်တၢ်ကျိၤသ့ၣ်တဖၣ် ဒီးမ့ၢ်အဲၣ်ဒိးသ့ၣ်ညါလီၤတံၢ်လၢတၢ်ဂီၤပၣ်ဃုာ်မ့ၢ်ဂ့ၤ ဒီးတၢ်ဂ့ၢ်တၢ်ကျိၤဒီးပှၤဂ့ၢ်ပှၤကျိၤသ့ၣ်တဖၣ်န့ၣ် သုဆဲးကျိးဘၣ်ဖဲ https://www.facebook.com/KNC news page ဖဲန့ၣ် အဝဲသ့ၣ်ကဃိထံသမံသမိးန့ၢ်နသုဒီးက့ၤစံးဆၢက့ၤနသုမ့ၢ်လီၤတံၢ်တမ့ၢ်လီၤတံၢ်သ့ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ် ဒီပုၢ်ဒီဝဲၢ်ခဲအံၤန့ၣ် ဝးတၢ်ဖၠးန့ၣ် ထီၣ်အါမး ဘၣ်ပလီၢ်သးမးနီၤ တၢ်လၢ တၢ်သ့ၣ်တဖၣ်အံၤန့ၣ် ဒီးတၢ်လၢ ပဒုၣ်ပဒါတဖုတဖုလၢအဒုးအီၤန့ၣ် အကွၢ်ဝဲပခီၣ်ခါခဲလၢာ်လီၤ. လၢပကညီဖိအကျါတၢ်အိၣ်သးဒ်လဲၣ် တၢ်လီၤဃိလီၤဖျဲၣ်ဖဲလဲၣ် တမ့ၢ်ထဲပှၤဒုးဝဲလၢဒုးယၤလၢကျိလၢဝၢ်ဘၣ်နီၤ လၢထံဒုၣ်ကီၢ်သဲးဘၣ် လၢတၢ်တဖျါမဲာ်အပူၤ တၢ်လၢပတသ့ၣ်ညါန့ၣ် ပှၤဂဲၤဝဲညီလီၤမးနီၤ. အဃိတၢ်န့ၣ် ပကြၢးပလီၢ်သးမးနီၤ ဒီပုၢ်ဒီဝဲၢ်ဝဲမးနီၤ. အဃိတၢ်န့ၣ် ပကလဲၤကဒီးဝဲတၢ်ဂ့ၢ်တၢ်ကျိၤတၢ်ကစီၣ်ဒ်န့ၣ် လၢပိာ်ထွဲထီၣ်ကဒီးသးအီၤဒ်န့ၣ် ပသ့ၣ်ညါဘၣ်ဝဲဒၣ်လၢ အဝဲသုးက့လွံၢ်ဟီၣ်ကဝီၤပူၤန့ၣ် တနွံအတီၢ်ပူၤန့ၣ် ပသ့ၣ်ညါလၢသုးမီၤစိရိၤပာ်တ့ၢ်က့ၤဝဲဒၣ်အသုးကလၢၤသၢဖျၢၣ်တၢ်ဂ့ၢ်တၢ်ကျိၤတခါ တၢ်ဂ့ၢ်တၢ်ကျိၤန့ၣ်မ့ၢ်ဝဲဒၣ်ဒ် ကီၢ်သူလ့ၤတၢ်ပၢဟီၣ်ကဝီၤ KNU ကီၢ်သူလ့ၤတၢ်ပၢဟီၣ်ကဝီၤ ဘျ့းဒဝဲၤ ကီၢ်ရ့ၣ် တနီသရံၣ်ကီၢ်ဆၣ် ဟီၣ်ကဝီၤပူၤ ဖဲလါ September အကတၢၢ်တနွံ အပူၤန့ၣ် ခီဖျိကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီးတၢ်ပၢၢ်ဆၢသုးပာ်ဖှိၣ်ကရူၢ်တဖၣ်မၤဝဲတၢ်ဒီၣ်တဲာ်ကွံာ်ဝဲသုးမီၤစိရိၤသ့ၣ်တဖၣ်အတၢ်အီၣ်တၢ်အီဒီး တၢ်လဲၤတၢ်က့ၤအကျဲအဃိ လၢတနွံအတီၢ်ပူၤ ပယီၤသုးပာ်တ့ၢ်ကွံာ်ဝဲအသုးကလၢၤသၢဖျၢၣ်အဂ့ၢ် ကီၢ်ဆၣ်ပှၤဘၣ်မူဘၣ်ဒါတဖၣ်စံးဝဲဒၣ်န့ၣ်လီၤ. ပယီၤသုးကလၢၤသ့ၣ်တဖၣ်အံၤန့ၣ်မ့ၢ်ဝဲ လၢလီၢ်ကဝီၤကညီဒီကလုာ် တၢ်ထူၣ်ဖျဲးသုးမုၢ်ဒိၣ် KNLA ဒီးတၢ်ပၢၢ်ဆၢသုးပာ်ဖှိၣ်ကရူၢ်သ့ၣ်တဖၣ် ထီၣ်ဒုးဝဲခဲအံၤခဲအံၤအဃိ ပယီၤသုးအံၤ လၢတၢ်ကဟဲထီၣ်ဆှၢန့ၢ်ဝဲအပှၤသ့ၣ်တဖၣ်အတၢ်အီၣ်တၢ်အီအဂီၢ် ဆှၢဝဲတဖျိ ခီဖျိတၢ်ဒီၣ်တဲာ်ကွံာ်ဝဲတၢ်လဲၤတၢ်က့ၤဒ်အဖီခိၣ် ဘၣ်ပာ်တ့ၢ်ကွံာ်ဝဲအသုးကလၢၤအံၤအလီၢ်အဂ့ၢ်န့ၣ် တနီသရံးပှၤဘၣ်မူဘၣ်ဒါ ပဒိၣ်စီၤထံဝါစံးဝဲဒၣ်ဒ်အံၤန့ၣ်လီၤ. တဲဝဲဒၣ် သုးကလၢၤလၢအမ့ၢ်ဝဲဒၣ် သၣ်ဖိမ့ၤလၢၢ်ကၢ, သၣ်ဖိမ့ၤလၢၢ်ကၢ ခံဖျၢၣ်အံၤန့ၣ် သၣ်ဖိမ့ၤဒီးလၢၢ်ကၢ ခံဖျၢၣ်အံၤန့ၣ် ခီဖျိလၢဘၣ်တၢ် ခီဖျိလၢဘၣ်တၢ်ဆှၢတၢ်အီၣ် တၢ်ဒ့ၣ်စၢၤယံၤဝဲဒီး တၢ်လဲၤတၢ်က့ၤကီခဲခီဖျိလၢ တၢ်ပၢၢ်ဆၢသုးပာ်ဖှိၣ်ကရူၢ်ဒီး KNLA သ့ၣ်တဖၣ်အိၣ်ခိးခးဝဲလၢကျဲခီၣ်ထံးလီၤ. အိၣ်ခိးခးဝဲကျဲခီၣ်ထံးလီၤ. ဒီးအဝဲသ့ၣ်ကဆှၢထီၣ်ဆှၢလီၤတၢ်အီၣ်တၢ်အီကီခဲဒိၣ်မးန့ၣ်လီၤ. မ့မ့ၢ်လၢ သ့ဒီသုးကလၢၤန့ၣ် မ့ၢ်လၢတၢ်လဲၤထီၣ်ခးဝဲ တၢ်လဲၤထီၣ်ခးဝဲခဲအံၤခဲအံၤဒီး ကဲထီၣ်ဝဲတၢ်ကီတၢ်ခဲလၢတၢ်ဆှၢတၢ်အီၣ်မ့ၢ်ဂ့ၤ, တၢ်ဆီတလဲသုးမ့ၢ်ဂ့ၤ, ဒီးတၢ်ဆီတလဲသုးမ့ၢ်ဂ့ၤ, ဒီးတၢ်အကပၤကပၤအဂီၢ်န့ၣ်လီၤ. အဃိ ခဲအံၤအသုးတဖၣ်မၤဟးဂီၤကွံာ်ဝဲဒၣ် ဆိကတီၢ်ကွံာ်ဝဲဒၣ်အသုးကလၢၤအံၤဒီး သုးလီၤက့ၤအသးဆူသုးထံးလံန့ၣ်လီၤ. လၢရ့ၣ်သုးထံးလၢအခီၣ်ထံးတပၤလံန့ၣ်လီၤ. အဂ့ၢ်စံးဘၣ်ဝဲဒၣ်ကညီတၢ်ကစီၣ်န့ၣ်လီၤ. ပယီၤသုးကီၣ်ကးအသုးကလၢၤသၢ, အသုးကလၢၤသၢဖျၢၣ်လၢအဘၣ်တၢ်ပာ်တ့ၢ်ကွံာ်ဝဲန့ၣ် မ့ၢ်ဝဲလၢၢ်ကၢသုးကလၢၤ, သၣ်ဖိမ့ၤသုးကလၢၤ, သ့ဒီသုးကလၢၤသ့ၣ်တဖၣ်ဒီး ပယီၤသုးအပှၤသ့ၣ်တဖၣ်အံၤ ဖဲအဝဲသ့ၣ်ဂုၤက့ၤဝဲ အသးဝံၤအလီၢ်ခံ ဟဲက့ၤလီၤက့ၤဝဲဒၣ်ဆူတနီသရံးဝ့ၢ်တကပၤအဂ့ၢ် ပဒိၣ်စီၤထံဝါစံးအါထီၣ်ဝဲန့ၣ်လီၤ. လၢန့ၣ်အမဲာ်ညါ လၢၢ်ကၢသုးကလၢၤဒီးသၣ်ဖိမ့ၤသုးကလၢၤခံဖျၢၣ်အံၤန့ၣ် မ့ၢ်ဝဲဒၣ်ကီၢ်ဆၢသုးကလၢၤသ့ၣ်တဖၣ်လၢအဂုၤလီၤဆိက့ၤဝဲအသးဆူသ့ဒီသုးကလၢၤအပူၤဒီး ဖဲလါစဲးပထ့ဘၢၣ် 25 သီအနံၤ ပှၤနီၣ်ဂံၢ်ပာ်ဖှိၣ်ခဲလၢာ်ကအိၣ်ဝဲ 150 ဂၤဃၣ်ဃၣ် ဟးထီၣ်ကဒါကွံာ်ဝဲလၢ ဟးထီၣ်ကဒါကွံာ်ဝဲတပူၤဃီလၢသုးကလၢၤပူၤအံၤဒီး ဂုၤလီၤကဒါက့ၤအခံအဂ့ၢ်န့ၣ် သ့ၣ်ညါဘၣ်လၢလီၢ်ကဝီၤပှၤဘၣ်မူဘၣ်ဒါသ့ၣ်တဖၣ်အအိၣ်န့ၣ်လီၤ. ဒ်န့ၣ်အသိး ဘျံးဒဝဲၢ်ကီၢ်ရ့ၣ်လၢၢ်မုၢ်လါကီၢ်ဆၣ်ဟီၣ်ကဝီၤပူၤ ဖဲအပူၤကွံာ် လါယူၤ 14 သီအနံၤနာ်က့ KNLA ထီၣ်မၤန့ၢ်ဝဲဝ့ၢ်တိၣ်ရ့ၣ် ပယီၤသုးကလၢၤ အိၣ်ဝဲဒီး လၢတၢ်န့ၣ်အဃိ ပယီၤသုးကလၢၤလၢအမ့ၢ်ဝဲလၢၢ်ဖးဒိၣ်သုးကလၢၤနာ်က့စ့ၢ်ကီး အပှၤတဖၣ်အိၣ်က့ၤတဘူၣ်လၢၤဘၣ်ဒီး ဖဲလါယူၤ 15 သီအနံၤန့ၣ် ထုးလီၤကွံာ်အသး ဘၣ်ဆၣ်လၢစးသီတီၢ်ပူၤ ပယီၤသုးသ့ၣ်တဖၣ်ဟဲက့ၤအိၣ်ဆီလီၤကဒါက့ၤအသးအဂ့ၢ် သ့ၣ်ညါဘၣ်လၢကီၢ်ရ့ၣ်ပှၤဘၣ်မူဘၣ်ဒါအအိၣ်န့ၣ်လီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါ တၢ်ဘၣ်ထွဲဘၣ်ဃးသး ဒီးပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်သၢခါတခါန့ၣ် တဲပၠးဝဲဒၣ်ဒီပုၢ်ဒီဝဲၢ်ဘၣ်ဃးဒီး ပသ့ၣ်ညါဝဲဒၣ်လၢ အဝဲဒၣ်သုးက့ဃုအတၢ်ဂ့ၢ်တစဲးမ့ၢ်နီၤ လၢသုးမီၤစိရိၤကဘီယူၤတၢ်ဟဲတၢၤလီၤမ့ၣ်ပိၢ်အံၤမ့ၢ်နီၤ ကီၢ်သူလ့ၤတၢ်ပၢဟီၣ်ကဝီၤ KNU ဒူပျၤယၤကီၢ်ရ့ၣ်လၢအမ့ၢ်ဝဲဒၣ် KNLA သုးက့နီၣ်ဂံၢ်ဃုတၢ်ပၢဟီၣ်ကဝီၤ သုးမီၤစိရိၤတၢ်ခးလီၤကျိဖးဒိၣ် ဒီးတၢ်ဟဲတၢၤလီၤဝဲမ့ၣ်ပိၢ်အဃိ ဘၣ်ဟးဂီၤဝဲဒၣ်ကၠိအတၢ်သူၣ်ထီၣ်ဘီထီၣ်ခံဖျၢၣ်န့ၣ်လီၤ. လၢအမ့ၢ်ဝဲဒၣ် KNU ဖၣ်အၣ်ကီၢ်ရ့ၣ် KNU ဒူပျၤယၤကီၢ်ရ့ၣ် ကီးတရံးကီၢ်ဆၣ်လ့က့ၢ်ကီးဝ့ၢ်သီအကပၤ သုးမီၤစိရိၤလၢအိၣ်ဆီလီၤသးမ့ၢ်ဝဲ ရွှဲဒီးကိအမံၤအီၣ်တၢ်သုးကလၢၤအံၤ ခးဝဲဒၣ် 120 မမ ဖဲ တၢ်ထီၣ်ခးဝဲသ့ၣ်အခါ လီၤဝဲဒၣ်ဂီၢ်မုၢ်ဂီၢ်ပၤဆူသဝီပူၤ ဒီးကျိဖးဒိၣ်ချံသ့ၣ်တဖၣ်အံၤ လီၤတဲာ်ဝဲဒၣ်ဆူ ကီးတရံးကီၢ်ဆၣ်အပူၤ တီၢ်နီၣ်မုၢ်ထီၣ်တကပၤလၢအမ့ၢ်ဝဲဖလူကၠံသဝီ ကၠိကရၢၢ်ပူၤဒီး ဘီထီၣ်ခံဖျၢၣ်ဟးဂီၤဝဲလီၤ. ကၠိဖိကၠိသရၣ်မုၣ်တဖၣ် တၢ်ဘၣ်ဒိဘၣ်ထံးတအိၣ်ဘၣ်ဘၣ်ဆၣ်သနာ်က့ တၢ်သံတၢ်ပှၢ်တအိၣ်ဘၣ်ဘၣ်ဆၣ်သနာ်က့ မ့မ့ၢ်ကျိဖးဒိၣ်ချံလၢသုးမီၤစိရိၤခးလီၤတဲာ်ဝဲလၢဖလူလ့သဝီအကပၤတကပၤန့ၣ် ဘၣ်ဒိဝဲဒၣ်ဟီၣ်ကဝီၤပှၤပိာ်မုၣ်တဂၤဒီးပိာ်ခွါတဂၤန့ၣ်လီၤ. ဆၢကတီၢ်ခဲအံၤ KNU KNLA သုးက့ဃုဟီၣ်ကဝီၤပူၤ သုးမီၤစိရိၤသုးကလၢၤတဖၣ် လၢတၢ်ကဆှဲပျီကွံာ်ဝဲခဲလၢာ်အဃိ KNLA KNDO PDF သုးပာ်ဖှိၣ်တဖၣ်ဃုဂဲၤဝဲဒီးမၤဝဲတၢ်ထီၣ်ဒုး တၢ်ဒုးကဲထီၣ်ဝဲကိးမုၢ်နံၤဒဲးဃၣ်ဃၣ် ဒိၣ်ထီၣ်ဝဲတနံၤဘၣ်တနံၤန့ၣ် တၢ်ဂ့ၢ်အံၤအဃိ သုးမီၤစိရိၤတကပၤနာ်က့ ခီၣ်ဆၢခးဝဲကျိဖးဒိၣ် ဒီးကဘီယူၤသ့ၣ်တဖၣ် ဟဲတၢၤလီၤမ့ၣ်ပိၢ်တၢ်ဒုးအိၣ်ဝဲဒၣ်ကိးမုၢ်နံၤဒဲးဃၣ်ဃၣ် ပှၤဟီၣ်ကဝီၤဖိတဖၣ်စံးဝဲဒၣ်န့ၣ်လီၤ. ဒီးပကလဲၤကဒီးတၢ်ကစီၣ်အသီကဒီးတခါလၢအမ့ၢ်ဝဲဒၣ် သုးက့ယဲၢ်တၢ်ပၢဟီၣ်ကဝီၤ သုးမီၤစိရိၤတၢ်ဟဲတၢၤလီၤမ့ၣ်ပိၢ်ဖဲဖၣ်ပူၣ်ဝ့ၢ် ဘၣ်သံဝဲဒၣ်အဝဲမိၢ်တဂၤလၢအအိၣ်ဒီးအဖိဃုဂၤတၢ်ဂ့ၢ်မ့ၢ်နီၤ. ကီၢ်သူလ့ၤတၢ်ပၢဟီၣ်ကဝီၤ KNU KNU ပသ့ၣ်ညါလၢအမ့ၢ်ဝဲဒၣ် အဝဲဒၣ် မုၢ်တြီၢ်ကီၢ်ရ့ၣ်လၢပသ့ၣ်ညါဝဲဒၣ် လၢအမ့ၢ်ဝဲ ဒွဲၣ်လိကီၢ်ဆၣ်အံၤ ဖဲဖၣ်ပူၣ်ဟီၣ်ကဝီၤန့ၣ် သုးမီၤစိရိၤ ကဘီယူၤတၢ်ဟဲတၢၤလီၤမ့ၣ်ပိၢ်အဃိဘၣ်သံဝဲကမျၢၢ်တဂၤ, ဒီးတၢ်ဆၢကတီၢ်န့ၣ်မ့ၢ်ဝဲဒၣ်ဖဲလါအီးကထိဘၢၣ် 2 သီ 2024 အနံၤ မုၢ်ဃ့ၢ်လီၤ 2 နၣ်ရံၣ်အဆၢကတီၢ် သုးမီၤစိရိၤကဘီယူၤခံဘ့ၣ် ဟဲတၢၤလီၤဝဲမ့ၣ်ပိၢ်အဖျၢၣ် 10 ဖဲဖၣ်ပူၣ်ဝ့ၢ်ပူၤ ကဝီၤဒ့ 1 ဒီးကဝီၤဒ့ 2 အပူၤအဃိ ဘၣ်ဖဲကမျၢၢ် ပှၤမုၣ်ပှၢ်တဂၤလၢအမ့ၢ်ဝဲမိၢ်တဂၤလၢအအိၣ်ဒီးအဖိဃုဂၤ လၢအမံၤမ့ၢ်ဝဲနီၢ်ဟဲခုၣ် သးနံၣ် 50 နံၣ် က့ၤဃုအီၣ်ဃးအီၣ်ဝဲတၢ်ဒိးတၢ်လၣ်ဖဲအဒ့ပီးလီၢ်အဆၢကတီၢ် မီၤစိရိၤကဘီယူၤတၢ်တၢၤလီၤမ့ၣ်ပိၢ်အံၤ ဘၣ်ဝဲဒီးမ့ၣ်ပိၢ်က့အဃိသံဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲကမျၢၢ်တကပၤတၢ်တူၢ်ဘၣ် ဒီးပကလဲၤကဒီးလၢသုးက့တၢအတၢ်ဒုးကစီၣ်တဆံးတက့ၢ်မ့ၢ်နီၤ. တၢ်ဂ့ၢ်တၢ်ကျိၤန့ၣ်မ့ၢ်ဒ်အံၤမ့ၢ်နီၤ, ကီၢ်သူလ့ၤတၢ်ပၢဟီၣ်ကဝီၤ KNU ဒူသထူၣ်ကီၢ်ရ့ၣ် ဘံလ့ကီၢ်ဆၣ်လၢပသ့ၣ်ညါဝဲဒၣ် အဝဲဒၣ် KNLA သုးက့နီၣ်ဂံၢ် 1 တၢ်ပၢဟီၣ်ကဝီၤ ဆၢကတီၢ်ဖဲလါအီးကထိဘၢၣ် အဝဲ 2 သီ 2024 အနံၤ ကဘၣ်ဝဲဒၣ်ဖဲဂီၤခီနၣ်ရံၣ် 10 အဆၢကတီၢ်န့ၣ် ဘံလ့ကီၢ်ဆၣ်လၢအမ့ၢ်ဝဲတီၤစိသုးမီၤစိရိၤအတၢ်ဒုးဃာ် ခီပညီ တၢ်လီၢ်တတီၤ တၢ်လီၢ်ဖဲန့ၣ် တၢ်ဒုးဃာ်သုးကလၢၤ အဝဲတၢ်အိၣ်ခိးဝဲဒၣ်တၢ်ဘံၣ်တၢ်ဘၢအတြဲၤဂ့ၤခိၣ်တီန့ၣ် ဟီၣ်ကဝီၤပှၤတၢ်ပၢၢ်ဆၢ သုးပာ်ဖှိၣ်တဖၣ်လဲၤနုာ်လီၤခးစဲးပြဲးဝဲဒၣ်ဒီးစဲးကဲးအဃိ အဝဲသ့ၣ်နုာ်လီၤခးဝဲဒီးစဲးကဲးန့ၣ်လီၤ. တၢ်ဆၢကတီၢ်ဖဲန့ၣ် သုးမီၤစိရိၤသုးလၢ ကၠီၣ်ထူၣ်စခါတကပၤနာ်က့ က့ၤခးကဒါအဝဲသ့ၣ် အဝဲ တချုးခံဘၣ်. ဒီးပှၤတၢ်ပၢၢ်ဆၢဖိလၢနုာ်လီၤခးတၢ်ဘျီဝဲအံၤန့ၣ် ဖဲသုးမီၤစိရိၤတီၤစိ အဝဲကိးဒၣ်တီၤစိလၢဘံလ့တပၤမ့ၢ်နီၤ, တီၤစိ တၢ်ဒုးဃာ် တၢ်ဘံၣ်တၢ်ဘၢအလီၢ်န့ၣ် ဘၣ်ဝဲဒၣ်သုးမီၤစိရိၤအပၢၤကီၢ်တဂၤ ဒီး အပၢၤကီၢ်တဂၤန့ၣ် ဘၣ်ဝဲအဖံဘၣ်ခိၣ် ဒီးဖျိထီၣ်လၢဝၣ်ခီ ဒီးမ့ၢ်ဝဲဒၣ်လီၢ်လၤန့ၣ်သၢပျ့ၤ လၢအမံၤမ့ၢ်ဝဲဒၣ် ပြည့်စုံဝင်း မံၤဝဲလၢ အဝဲ ပြည့်စုံဝင်း ဘၣ်ဝဲဒၣ်သၢပျ့ၤဒီး မ့မ့ၢ်လၢ ပှၤခးဝဲဒၣ်လၢမုၢ်ကီၢ်ကၠီၣ်ထူၣ်တကပၤအီၤဒ်န့ၣ် ပှၤခးချုးဖဲန့ၣ် ပှၤသ့ၣ်ညါလၢ မီၤစိရိၤသုးဖိန့ၣ်သံဝဲဖဲန့ၣ်တဂၤစ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤသ့ၣ်တဖၣ်လၢအဖုၣ်ကိးလၢသုးက့တၢ, သုးက့ယဲၢ်, သုးက့ဃု, သုးက့လွံၢ်, သုးက့နွံခဲလၢာ်မ့ၢ်နီၤ. တၢ်ဂ့ၢ်တခါဟဲကဲထီၣ်သး ဒီးပကလဲၤကဒီးဝဲဒၣ်တၢ်ကစီၣ်အလီၢ်ခံကတၢၢ်တခါလၢပသ့ၣ်ညါဝဲဒၣ်လၢ သုးက့ဃုဟီၣ်ကဝီၤပူၤ သုးမီၤစိရိၤအပှၤဟဲက့ၤပာ်လီၤတၢ်စုကဝဲၤတၢ်ဂ့ၢ်တၢ်ကျိၤမ့ၢ်နီၤ. ကီၢ်သူလ့ၤတၢ်ပၢဟီၣ်ကဝီၤပူၤ KNU ကညီကလုာ်စၢဖှိၣ်ကရၢ ဒူပျၢ်ယၤကီၢ်ရ့ၣ် သုး KNLA သုးက့နီၣ်ဂံၢ်ဃု ဝီၢ်ရီကီၢ်ဆၣ်အပူၤ သုးမီၤစိရိၤအသုးဖိလၢဟဲထီၣ်မၤစၢၤနိဆိးနဲၣ် ဒုးယၤသုးကလၢၤ 10 ဂၤ ဃ့ၢ်ဖျိးကွံာ်ဝဲဆူ KNLA ကညီတၢ်ထူၣ်ဖျဲးသုးမုၢ်ဒိၣ်အစုပူၤအဃိ အဂ့ၢ် အဂ့ၢ်ခီၣ်ထံး ပှၤဟ့ၣ်တၢ်ကစီၣ်ဖိတဂၤစံးဝဲဒၣ်န့ၣ်လီၤ. တဲဝဲဒၣ် အပူၤကွံာ်လါစဲးပထ့ဘၢၣ် လီၢ်ခံကတၢၢ်တနွံအပူၤန့ၣ် မီၣ်လမၠဲၣ်ခီၣ်ချ့သုးရ့ၣ် ခမရ 904 ပယီၤသုး အပှၤ သုးဖိလၢအဟဲထီၣ်မၤစၢၤ နိဆိးနဲၣ်ဒုးယၤသုးကလၢၤတဖၣ်အံၤ စံၣ်ဖျိးကွံာ်ဝဲလၢအသုးကျိၤပူၤဒီး လဲၤဃ့ၢ်နုာ်လီၤဝဲဆူ KNLA သုးက့ဃု သုးရ့ၣ် 16 စုဒုၣ်စုတီၤဖီလာ်အပူၤအဂ့ၢ် ဂ့ၢ်ခီၣ်ထံးပှၤဟ့ၣ်တၢ်ကစီၣ်ဖိတဖၣ်စံးဝဲဒၣ်ဒ်န့ၣ်န့ၣ်လီၤ. အဝဲစံးဝဲလၢပယီၤသုးလၢဟဲထီၣ်လူၤက့ၤအပှၤ လၢအမ့ၢ်ဝဲသုးတၢ်မၤစၢၤစ့ၢ်ကီးတဒူၣ်န့ၣ် ဟဲစံၣ်ဖျိးဝဲ ခဲအံၤခဲအံၤ ဟဲစံၣ်ဖျိးဝဲခဲအံၤခဲအံၤခဲလၢာ်အဂၤ 10 လံန့ၣ်လီၤ. အဝဲသ့ၣ် စံၣ်ထီၣ်ဝဲလၢအသုးကျိၤပူၤဝံၤ လဲၤစံၣ်ဝဲဆူ ပယီၤဟဲ သဝီခိၣ်ဃၢၤတၢ်လီၢ်တဖၣ်အပူၤဝံၤ တုၤဆိဝဲလၢသုးရ့ၣ် 16 အပူၤအဃိ ခဲအံၤအိၣ်ဝဲလၢသုးရ့ၣ် 16 အပူၤဒီး တၢ်ပာ်အီၤလၢတၢ်ဘံၣ်တၢ်ဘၢအလီၢ် အမဲာ်ညါကွၢ်ထွဲအီၤလၢတၢ်အီၣ်တၢ်အီတၢ်အိၣ်တၢ်ဆိး ကိးဂၤဒဲးစ့ၢ်ကီးအဂ့ၢ်န့ၣ် စံးဝဲန့ၣ်လီၤ. လၢန့ၣ်အမဲာ်ညါ ပယီၤသုးလၢဟဲထီၣ်မၤစၢၤဝဲ အပှၤသုးတၢ်မၤစၢၤစ့ၢ်ကီးတဖၣ်အံၤ ဒ်တၢ်သမံသမိးအဝဲသ့ၣ်တဖၣ်အိၣ်ဝဲအဖီခိၣ်ဒီး တနီၤအဲၣ်ဒိးပာ်ဖှိၣ်မၤသကိးတၢ်ဒီးတၢ်ပၢၢ်ဆၢသုးပာ်ဖှိၣ်လၢတၢ်ထီဒါက့ၤ သုးမီၤစိရိၤကီၣ်ကးဝဲအံၤအသိး တနီၤအဲၣ်ဒိးအိၣ်ဆိးက့ၤဒ်ကမျၢၢ်အိၣ်ဝဲဒၣ်အဂ့ၢ် ဂ့ၢ်ခီၣ်ထံးပှၤဟ့ၣ်တၢ်ကစီၣ်ဖိတဖၣ်စံးဝဲစ့ၢ်ကီးန့ၣ်လီၤ. တကးဒံးဘၣ် အပူၤကွံာ်လါစဲးပထ့ဘၢၣ် အဆိကတၢၢ်တနွံအပူၤ ပယီၤသုးလၢ အိၣ်လၢနိဆိးနဲၣ် ဒုးယၤသုးကလၢၤအပူၤတဖၣ်စံၣ်ဖျိးထီၣ်ဝဲ အိၣ်တနီၤအဃိ တခီခါခဲအံၤ တၢ်ပာ်အဝဲသ့ၣ်တပူၤဃီ အိၣ်ဝဲအဂ့ၢ် သ့ၣ်ညါဘၣ်လၢဂ့ၢ်ခီၣ်ထံးပှၤဟ့ၣ်တၢ်ကစီၣ်အအိၣ်န့ၣ်လီၤ. တကတီၢ်ဃီ သုးကီၣ်ကးအပှၤတဖၣ်အံၤ အါတက့ၢ်မ့ၢ်ဝဲပှၤလၢအဘၣ်ဖီၣ်မၢဆူၣ်အီၤလၢသုးကီၣ်ကးအကမျၢၢ်အတၢ်ဘၣ်ကဲသုးသဲစးအဃိ, တၢ်ဘၣ်ကဲသုးသဲစးတၢ်ဘျၢအသိးမ့ၢ်နီၤ အဃိ အဝဲသ့ၣ်တဖၣ် ဒ်သိးကပူၤဖျဲးထီၣ်လၢသုးကီၣ်ကးအစုပူၤအဂီၢ် ဂုာ်ကျဲးစၢးဃုထၢဝဲကျဲအဘိဘိအိၣ်ဝဲအဂ့ၢ် ခွံဝးလွံၢ်သုးရ့ၣ် ပယီၤအသုးအပှၤလၢအဃ့ၢ်နုာ်လီၤဆူ KNLA ကညီတၢ်ထူၣ်ဖျဲးသုးမုၢ်ဒိၣ်အစုပူၤတဂၤစံးဝဲဒၣ်န့ၣ်လီၤ. ဒီးတကီၢ်ခါခဲအံၤ ခီဖျိအနီၢ်ကစၢ်ပူၤဖျဲးထီၣ်ကွံာ်လၢသုးကီၣ်ကးအစုပူၤလံအဃိ သးခုဝဲဒီး ဆီၣ်တခူထီၣ်ဝဲအသကိးတဖၣ်လၢကဂုာ်ကျဲးစၢးဃ့ၢ်ပူၤဖျဲးထီၣ်အသးအဂ့ၢ်န့ၣ် အဝဲစံးဝဲစ့ၢ်ကီးန့ၣ်လီၤ. အဝဲစံးဝဲလၢသုးကီၣ်ကးကမျၢၢ်တၢ်ဘၣ်ကဲသုးသဲစးန့ၣ် ပတနုာ်လီၤဘၣ်လ့ၤတက့ၤတန့ၢ်တသ့ဘၣ်အဃိ ပဘၣ်နုာ်လီၤတ့ၢ်လီၤ. ပနီၢ်ကစၢ်သး ပတအဲၣ်ဒိးနုာ်လီၤဘၣ်. ပှၤဒုးထီၣ်ပှၤတၢ်မၤလိဝံၤ ဆှၢဃီၤပှၤဆူမီၣ်လမၠဲၣ်အလီၢ်ခံ, ပှၤဆှၢကဒီးပှၤလၢတၢ်မဲာ်ညါ, ပဘၣ်အိၣ်ဘၣ်အီၣ်ဖှီၣ်ဖှီၣ်နးနး, သဂၢၢ်ဘၣ်တၢ်ကီတၢ်ခဲအါမးလီၤ. အခဲအံၤ ယဃ့ၢ်ပူၤဖျဲးထီၣ်ကွံာ်ယသးလၢသုးကီၣ်ကးအစုပူၤန့ၣ်လံအဃိ ယသးခုဒိၣ်မးလီၤ. ပအိၣ်လၢန့ၣ်အဆၢကတီၢ် ပှၤတဲပျံၤတဲဖုးပှၤအမံၤမံၤဘၣ်ဆၣ် ပဟဲတုၤအံၤ တကပၤပှၤတူၢ်လိာ်ပှၤမုာ်မုာ်န့ၣ်လီၤ. အဃိန့ၣ် ယအဲၣ်ဒိးဆီၣ်တခူထီၣ်သကိး ဆီၣ်တခူထီၣ်သကိးလၢအအိၣ်တ့ၢ်လၢခွံဝးလွံၢ်သုးရ့ၣ်တဖၣ်လၢကဃ့ၢ်ပူၤဖျဲးအသးန့ၣ် အဂီၢ်န့ၣ် တၢ်ကစီၣ်ဂ့ၢ်ထံးစံးဝဲစ့ၢ်ကီးန့ၣ်လီၤ. အပူၤကွံာ်လါစဲးပထ့ဘၢၣ် 11 သီနံၤန့ၣ် ပယီၤသုးလၢအအိၣ်လၢလိၣ်ၡါသုးကလၢၤလၢအပူၤတဖၣ် ဟးထီၣ်ကွံာ်ဝဲခဲလၢာ်ဒီး က့ၤလီၤပာ်ဖှိၣ်က့ၤဝဲအသးဆူ တလၢၤကီၢ်စဲၣ် စခါကၠံသုးကလၢၤဝံၤအလီၢ်ခံ ဟဲထီၣ်ကဒီးဝဲလၢကလဲၤမၤစၢၤဝဲ နိၣ်ဆိနဲၣ်ဒုးယၤသုးကလၢၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ဒ်န့ၣ်အသိး တကီၢ်ခါခဲအံၤ ပယီၤသုးလၢဟဲထီၣ်စ့ၢ်ကီးတဖၣ်အံၤန့ၣ် အဂံၢ်အဘါကအိၣ်ဝဲ 200 ဘျဲၣ်ဒီး အိၣ်ဝဲဒၣ်ဖဲသရိာ်ဝါကျဲခိၣ်ဃၢၤတၢ်လီၢ်တဖၣ်အပူၤ အဂ့ၢ်သ့ၣ်ညါဘၣ်ဂံၢ်ခီၣ်ထံးပှၤဟံၣ်တၢ်ကစီၣ်ဖိတဖၣ်စံးဝဲဒၣ်န့ၣ်လီၤ. ဒီပုၢ်ဒီဝဲၢ် အဝဲမ့ၢ်ဝဲတၢ်ဂ့ၢ်တၢ်ကျိၤတၢ်ကစီၣ်လၢကဲထီၣ်သးလၢပကညီဖိအကျါတနံၤဘၣ်တနံၤ လၢတၢ်အိၣ်သးသ့ၣ်တဖၣ်လၢတၢ်အါမံၤအပူၤန့ၣ်လီၤ. ဒီးမ့မ့ၢ်လၢမဟါကတၢ်ကစီၣ်လၢဘၣ်ဃးလၢကၠီၣ်တဲၣ်တၢ်ကစီၣ်ကၠိဖိတခါန့ၣ်အီၤဒုန့ၣ် တၢ်ကစီၣ်လၢဂံၢ်ထံးပာ်ဂၢၢ်ပာ်ကျၢၤလီၤတံၢ်လီၤဆဲးက့ၤဝဲအီၤဒုန့ၣ် ခဲလၢာ်ခဲဆ့န့ၣ် တဲဝဲဒၣ်လီၤတံၢ်လီၤဆဲးသံဝဲ 23 ဂၤ ပၣ်ဃုာ်ဝဲဒီးကၠိသရၣ်မုၣ်သၢဂၤ ဒီးကၠိဖိဒီးကၠိသရၣ်မုၣ်လၢတၢ်ကဲထီၣ်သးဒီးအဝဲသ့ၣ်လၢအတၢ်သံတၢ်ဘၣ်ဒိဘျီဝဲန့ၣ် လၢကၠီၣ်တဲၣ်တကပၤ အဝဲသ့ၣ်ကီၢ်ခိၣ်ခိၣ်နၢ်သ့ၣ်တဖၣ် ပဒိၣ်ပပှၢ်တဖၣ်အၢၣ်လီၤတူၢ်လိာ်ဝဲလၢကတူၢ်လိာ်မၤစၢၤက့ၤဝဲဒၣ်ပှၤသ့ၣ်တဖၣ်န့ၣ် လၢအဝဲဟံၣ်ဖိဃီဖိလၢလီၤတဲာ်တ့ၢ်လီၤ လၢဘၣ်ကွၢ်ဆၢၣ်မဲာ်တၢ်သ့ၣ်တဖၣ်န့ၣ် လၢစ့ယိၤတဂၤတကကွဲၢ်န့ၣ်လီၤ. အဝဲတဂၤတကကွဲၢ်န့ၣ်လီၤ. အဝဲန့ၣ်တၢ်ကစီၣ်လၢတဲဘၣ်အံၤ ဒီပုၢ်ဒီဝဲၢ် အဃိတၢ်ဒ်လဲၣ်ဒ်လဲၣ်အံၤ ဒီပုၢ်ဒီဝဲၢ် ဟီၣ်ကဝီၤတၢ်လီၢ်လၢအဂၤသ့ၣ်တဖၣ်န့ၣ် တၢ်ဘံဘူစးတၢ်အိၣ်ဒီးဒူၣ်စ့ၢ်ကီးဒံးလီၤမ့ၢ်နီၤ. တၢ်ဂ့ၢ်တၢ်ကျိၤလၢပကပာ်ဖျါဒီးရၤလီၤအသးဒီး ပကပာ်ဖျါဒီးတၢ်ကစီၣ်လၢယပာ်ဖျါခဲအံၤတဖၣ်အံၤန့ၣ် ဒီပုၢ်ဒီဝဲၢ်လၢမၤတၢ်ကစီၣ်တနီၤနီၤဒီး ဘိးဘၣ်ရၤလီၤက့ၤဝဲဒံး ဒီးတၢ်ကစီၣ်တနီၤပဟံးတီၤန့ၢ်က့ၤလၢပကညီတၢ်ကစီၣ်ဝဲၤကျိၤဝဲၤဒ့အဂၤဒီး ပဒုးရၤလီၤဒုးသ့ၣ်ညါထွဲကဒီးဒီပုၢ်ဒီဝဲၢ်လၢတၢ်ကစီၣ်အပူၤအံၤန့ၣ်လီၤ. အဃိဒီပုၢ်ဒီဝဲၢ် အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ, မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်ယတၢ်ဆၢဂ့ၤဘၣ်သုအါန့ၣ်လီၤ. ဂီၤနံၤဟါနၤလၢအဂ့ၤကိးဂၤဒဲးတက့ၢ်. တၢ်ဘျုးမ့ၢ်နီၤ.